ကူၣ်ဘၣ်ကူၣ်သ့တပၤန့ၣ် စးထီၣ်ဖဲအနၢ်သ့ဒီးဆူအံၤတကပၤန့ၣ် လၢလၢၢ်ဒိၣ်ကီၢ်စဲၣ်ဟီၣ်ကဝီၤပူၤလၢတၢ်ပၢဆှၢ ဟီၣ်ကဝီၤပူၤန့ၣ်န့ၣ် အလဲၤထီၣ်တပၤန့ၣ် လဲၤထီၣ်လဲၤထီၣ်ဖးအါမး အိၣ်ဒီးကၠိအနီၣ်ဂံၢ်နီၣ်ဒွး ကၠိသရၣ်သရၣ်မုၣ်အနီၣ်ဂံၢ်နီၣ်ဒွး ကၠိဖိနီၣ်ဂံၢ်နီၣ်ဒွး အိၣ်လၢအိၣ်ပှဲၤလီၤ. အဝဲန့ၣ် ဒီးပကွၢ်က့ၤလၢတၢ်လဲၤထီၣ်လဲၤထီတပၤဒီး လၢၢ်ဒိၣ်ကီၢ်ဆၣ်အဟီၣ်ကဝီၤပူၤန့ၣ် တၢ်ကူၣ်ဘၣ်ကူၣ်သ့တပၤဒီးလဲၤထီၣ်လဲၤထီ လဲၤထီၣ်လဲၤထီအါန့ၢ်ဒံးအပူၤကွံာ်န့ၣ် ပတဲသ့ ဘၣ်ဃးလၢလၢၢ်ဒိၣ်ကီၢ်ဆၣ်ဟီၣ်ကဝီၤပူၤတၢ်အိၣ်ဆူၣ်အိၣ်ချ့တကပၤန့ၣ် တၢ်ဆါဟံၣ်အိၣ်, တၢ်ဆါဟံၣ်အိၣ်ခံဖျၢၣ်, ဘၣ်ဃးဒီးကသံၣ်သီပၤဒီး ပတၢ်န့ၣ် အတလၢတလီၤဘၣ်. ဘၣ်မနုၤလဲၣ်န့ၣ် တလၢတလီၤစံးတၢ်န့ၣ်န့ၣ် အဝဲတၢ်အိၣ်သးအိၣ်ခံပတီၢ်ဖိ, တၢတပတီၢ်န့ၣ်န့ၣ် အခီပညီ တၢ်ဆၢကတီၢ်မ့ၢ်ဘၣ်ဖဲတၢ်စိၤလီၤတီၤလီၤန့ၣ် အဝဲန့ၣ် တၢ်ဟဲဖၢလူဟဲဖၢဝံၤန့ၣ်ဟဲအါထီၣ်, ဖဲန့ၣ်န့ၣ်ကသံၣ်န့ၣ်လၢာ်ရး, အဃိကသံၣ် တလၢတလီၤမျးကယၤပှဲၤတပှဲၤဝဲဘၣ်. ဒ်န့ၣ်အသိး ဖဲတၢ်ယီၤထီၣ်တကတီၢ်, တၢ်ယီၤထီၣ် ခီပညီ ရာသီပြောင်းလဲ န့ၣ်နီၤ, အန့ၣ်န့ၣ် ဘၣ်ကွၢ်ဆၢၣ်မဲာ်ဒီး တၢ်ဆူးတၢ်ဆါလၢတၢ်တကံ ပဝံ ဒီးနးအံၣ်ထံယွၤ တၢ်ဘၣ်မုာ်နးအံၣ်ထံယွၤ ဒ်န့ၣ်န့ၣ် တၢ်ဆၢကတီၢ်န့ၣ်အိၣ် မၤတၢ်ဒ်န့ၣ်အိၣ်ခံပတီၢ်ဖိ, မ့မ့ၢ်လၢ မုၢ်ဆ့ၣ်မုၢ်ဂီၤ တၢ်ဆၢကတီၢ်အဂၤဒီး အဝဲန့ၣ် တၢ်ဆူးတၢ်ဆါန့ၣ် အိၣ်ဒၣ်သမယိကၠးဖိ, ဘၣ်ဃးဒီး တၢ်ကသံၣ်သရၣ်သရၣ်မုၣ်ဒုး ကျဲးစၢးဝဲအသ့ကတၢၢ်ဒီး တၢ်သ့အိၣ်ဒီးကစီဒီ, ဒီးအဝဲန့ၣ်အီၤဒုး အန့ၣ်တၢ်လၢ လၢၢ်ဒိၣ်ကီၢ်ဆၣ်ဟီၣ်ကဝီၤပူၤ တၢ်လၢပအဲၣ်ဒိးတဲ တဲသးတၢ်ဒိၣ်စိအတၢ်ဖံးတၢ်မၤဒုး ပပှၤလၢအဟ့ၣ်အထီၣ်ဝဲဒၣ် သဲစးဂ့ၢ် သဲစးဂ့ၢ်ဝီ တၢ်မၤလိသ့ၣ်တဖၣ်ဒုး ကဟ့ၣ်က့ၤပှၤအိၣ်, ကဟ့ၣ်ပှၤအိၣ်န့ၣ် အဒိတမ့ၢ်ဘၣ် တၢ်မ့ၢ်တၢ်တီလီၤ. ဖဲလဲၣ် ဖဲလဲၣ်န့ၣ် ဘၣ်ဃးဒီးသဲစးတၢ်ဒိၣ်စိတကပၤန့ၣ်န့ၣ် အဝဲဒုး ဟ့ၣ်ပှၤ မၤလိန့ၢ်ပှၤတၢ် မၤလိစၢၤပှၤ ဒီးလၢတၢ်မၤအပျီပူၤစ့ၢ်ကီးန့ၣ် ဒ်သိးသဲစးတၢ်ဒိၣ်စိန့ၣ်န့ၣ် ပတၢၢ်ကီၢ်ဟံးမူဒါ ဒ်န့ၣ် ပမၤဃးဒ်န့ၣ် ဒ်တၢ်မၤကျဲအိၣ်အသိး လၢၢ်ဒိၣ်ကီၢ်ဆၣ်ဟီၣ်ကဝီၤပူၤ ဘၣ်ဃးဒီးမုၢ်ကိၢ်အဲၣ်ကၢ်တၢ်ဘါ တၢ်လုၢ်အီၣ်နီၢ်ခိသးသမူအလီၢ်လီၢ်ဆီဆီတအိၣ်ဘၣ်. အိၣ်ဒၣ်လၢမုၢ်ဆ့ၣ်မုၢ်ဂီၤလၢ မၤအီၣ်စံာ် ဖဲးအီၣ်ဃု မၤအီၣ်ကၢကျီၢ်အန့ၣ်လီၤ. ဒီးလုၢ်အီၣ်သးသမူလၢတၢ်ဝဲန့ၣ်လီၤ. တၢ်လုၢ်အီၣ်နီၢ်ခိသးသမူလၢအလီၢ်ဆီဆီဒ်သိး မုၢ်ကျိၤဝဲၤကွာ်ဒိၣ်ဒိၣ်မုၢ်မုၢ်တအိၣ်ဘၣ်. ပမၤအီၤတအိၣ်စ့ၢ်ကီးဘၣ်. ဒီးပကတီခိၣ်ရိၣ်မဲဂ့ၤ ထံဖိကီၢ်ဖိကမျၢၢ်လၢ တၢ်လုၢ်အီၣ်နီၢ်ခိသးသမူလၢ အပတီၢ်ကထီစ့ၢ်ကီးန့ၣ် ပတီခိၣ်ရိၣ်မဲအီၤတသ့စ့ၢ်ကီးဘၣ်. ပတီခိၣ်ရိၣ်မဲအီၤတဘၣ်စ့ၢ်ကီးဘၣ်. ဘၣ်ဃးဒီးတၢ်လုၢ်အီၣ်နီၢ်ခိသးသမူ မုၢ်ကျိၤဝဲၤကွာ်တၢ်ဖံးတၢ်မၤန့ၣ် အိၣ်ဝဲဒၣ်ယိယိ ဒ်သိးမုၢ်ဆ့ၣ်မုၢ်ဂီၤလၢ တၢ်လုၢ်အီၣ်နီၢ်ခိသးသမူလၢတၢ်ဖဲးအီၣ်ခု ကွၢ်အီၣ်ကၢ ကွၢ်အီၣ်စံာ် မၤအီၣ်ကျီၢ်အတၢ်မၤလီၤ. ဘၣ်ဃးဒီးလၢၢ်ဒိၣ်ကီၢ်ဆၣ်ဟီၣ်ကဝီၤပူၤန့ၣ် တၢ်ဘံၣ်တၢ်ဘၢတသန့ၤဒီး ပဟံးအီၤတန့ၢ်ဘၣ်. ပဟံးအီၤတန့ၢ်စံးဒၣ်န့ၣ်ဒ် ပယီၤသုးမီၤစိရိၤအတၢ်ဟံးန့ၢ်ဆူၣ်တၢ်စိတၢ်ကမီၤဝံၤအလီၢ်ခံလၢတကပၤန့ၣ် လၢအကထီၣ်ဒုးဟီၣ်ကဝီၤလီၤဆီဆီန့ၣ်တအိၣ်ဘၣ်လၢခီၣ်, ဘၣ်ဆၣ်အိၣ်ဝဲတဘိလၢ ခးကဘီယူၤ ခးကျိဖးဒိၣ် ခး drone အဝဲန့ၣ်ဒုး ကိးမုၢ်နံၤဃၣ်ဃၣ်လီၤ. ဒီးထံဖိကီၢ်ဖိအဒူသဝီတၢ်သူၣ်ထီၣ်ဟးဂီၤ ဒီဒူၣ်ဒီထၢလီၤ. အိၣ်ဒီးအနီၣ်ဂံၢ်နီၣ်ဒွးလီၤ. ဒုၣ်ဒါအတၢ်မၤပယၢပယွဲ လၢပဟံးအီၤတၢ်ဘံၣ်တၢ်ဘၢ တၢ်ဟဲလၢကဘီယူၤ နတြီကသ့ဧါ တၢ်တအိၣ်ဒီးနၤ, ဟဲလၢ drone နာ်က့န့ၣ် နတြီဆၢအီၤတန့ၢ်အီၤဘၣ် တၢ်တအိၣ်ဒီးနၤ, ဟဲလၢကျိဖးဒိၣ်နာ်က့န့ၣ် နတြီအီၤတန့ၢ်အီၤဘၣ်. မ့မ့ၢ်လၢအကစၢ်ဟီဒုး လီၤလီၤဆီဆီကဟူးဂဲၤလီၤဆီဒ်သိးလၢတချုးအနၢ်သ့ခါဒုးတအိၣ်ဘၣ်. ဒုၣ်ဒါအတၢ်မၤပယၢပယွဲဝဲဒၣ်န့ၣ် တၢ်သီခါကၠိဧါဒီးခးဝဲ, တၢ်သွၣ်ခိၣ်နာ်က့ခးဝဲ, တၢ်ဘူၣ်တၢ်ဘါ တၢ်ဘါယွၤသရိာ်ဧါဒီးခးဝဲ, သဝီဧါဒီးခးဝဲ, ခးဝဲလၢကဘီယူၤ, ခးဝဲလၢကျိဖးဒိၣ်, သီခါနာ်က့ခးဝဲလီၤ. သီခါန့ၣ်ခးဝဲလၢကျိဖးဒိၣ်လီၤတဲာ် သီခါစုဘၣ်တီၢ်တခီ, ဒ်သိး ဝ့ၢ်ဒီခိၣ်အသဝီ သီခါန့ၣ် အစုတူၢ်တခီ, ဒ်န့ၣ်န့ၣ် အဝဲတၢ်လၢယအဲၣ်ဒိးတဲန့ၣ် သီခါကၠိခးဝဲလီၤ, တၢ်ဘါယွၤကၠိခးဝဲလီၤ, တၢ်ဖျီအလီၢ်ခးဝဲလီၤ, တၢ်ဖျီအလီၢ်ဒ်သိးကၠိကၠိကၠံန့ၣ် တၢ်တအိၣ်နီတမံၤအိၣ်လီၤ, ထံဖိကီၢ်ဖိဖျီသး ပှၤသဝီဖိဖျီသးဒီး အဝဲခးဝဲလီၤ, ခးဝဲဒီးသံဘၣ်ဒိရၣ်, ဘၣ်ဒိ 50 ဆူအဖီခိၣ်လီၤ, သံဒီးဘၣ်ဒိန့ၣ်.